ပၢ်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  သုးခိၣ်သးမံညီၤဖိမ့ၢ်အူတြဲၤလၢာ်လံလီၤ. တနီၤနီၤဃ့ဝဲလၢတၢ်သးဝံၣ် ဘၣ်ဆှၢန့ၢ်ဒီးတၢ်သးဝံၣ်, တနီၤနီၤဃ့ထီၣ်ဝဲဒၣ်လၢ ဘာသာရေး ဘၣ်ဆှၢလီၤန့ၢ် ဘာသာရေး, တနီၤနီၤဃ့ဝဲလၢ နိုင်ငံရေး လၢထံဂ့ၢ်ကီၢ်ဂ့ၢ် ဘၣ်ဆှၢန့ၢ်လၢထံဂ့ၢ်ကီၢ်ဂ့ၢ် လၢခီမ့ၢ်အူတြဲၤလၢာ်လံ. ပှၤတနီၤနီၤကနၣ်ဝဲဒၣ်မုာ်လၢဒၣ် ဘၣ်ဃးလၢဒၣ်ထံဂ့ၢ်ကီၢ်ဂ့ၢ်, ပှၤတနီၤနီၤကနၣ်ဝဲမုာ်လၢ ဘာသာရေး ကနၣ်မုာ်လၢကစၢ်ယွၤကလုၢ်ကထါဘၣ်ဖုးန့ၢ်လီၤလံ, လၢခီမ့ၢ်မူမုာ်အူတြဲၤတနံၤဘၣ်လၢတၢ်ဆါအံၤဆၢကတီၢ်လံဘျီယါ. မ့ၢ်သုတၢ်အံၤသုမၤပျုၢ်ဒီးသုးခိၣ်သးမံညီၤဖိဂၤဒၣ်အံၤ, မ့ၢ်ယကမၤထဲ နိုင်ငံရေး လိၤလိၤတဘျီ, မ့ၢ်တမ့ၢ်ယကမၤထဲဒၣ် ဘာသာရေး လိၤလိၤတခါ, မ့တမ့ၢ်ယကမၤထဲဒၣ် တၢ်သးဝံၣ်သးဆၢလိၤလိၤတခါန့ၣ် ယကဆိကမိၣ်ကွၢ်ဂၤဒ်တဘျီဒံး. တၢ်အံၤအါထီၣ်လၢသးဘီဘျီအံၤ အါထီၣ်ကဒီးလၢသးဘီယ့ကဒီး ပှၤဃ့ၢ်ကၠီၤမါဃ့ၢ်ကၠီၤဝါအဂ့ၢ်ကဒီး, သုတၢ်အံၤမ့ၢ်တၢ်ဂ့ၢ်ကီအိၣ်အမျိုးမျိုးဒ်လဲၣ်ဒၣ်. လၢခီပဘၣ်အဲၣ်ဒဲးဒီးတၢ်ဂ့ၢ်တၢ်ကျိၤလၢခီပမ့ၢ်မူပမ့ၢ်အူတြဲၤတြဲၤတြဲၤလၢပခီၣ်လ့ၢ်ခိၣ်ပခီၣ်လ့ၢ်မိလၢာ်လံဒီး ဆဲးဖိဘီဃီန့ၣ် သီကျ့ကျ့ကျ့ နဖီၣ်ထံန့ၣ် ကဲတၢ်ကွၢ်နထံဂ့ၢ်ကီၢ်ဂ့ၢ်ဒ်လဲၣ်ခီလဲၣ် နဘၣ်ရှင်းပြလၢထံဂ့ၢ်ကီၢ်ဂ့ၢ်ဒ်လဲၣ် ဆဲးကဒီးတဂၤဖဲရှင်းရှင်းရှင်း ဖီၣ်ကဒီးတၢ်ကွၢ်နၤကဲ ခဲကနံၣ်အံၤဒိးန့ၢ်ဘၣ်တၢ်ဘူၣ်တၢ်ဘါသရၣ်တဂၤဟဲလံ. အဃိန့ၣ် နကဘၣ်တဲလီၤဒ်အံၤဒ်အံၤ လၢခီမ့ၢ်အူတြဲၤလၢာ် ဟဲကဒီးတဖျၢၣ်ကျ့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  အပှၤယမါတဂၤဃ့ၢ်ကၠီၤကဒီးအဝၤဖိသၣ်နၤဧၢ, ယမါတဂၤယပာ်တီၢ်လၢဟံၣ်ဒီးတအိၣ်လၢဟံၣ်ဘၣ်, အတဲဖိ, အတဲဖိဒီးပှၤပိာ်ခွါ, ပှၤပိာ်ခွါဃ့ကွၢ်အီၤ ဘၣ်လီၤန့ၢ်ယၤပှၤပိာ်ခွါတဂၤန့ၣ်တထံၣ် တဘၣ်ဆဲးဖိလၢယမါအိၣ်တဂ့ၤ, ဟ့ၣ်ထီၣ်ယၤတၢ်မံၤတၢ်သၣ် ပှၤလၢကီၢ်ခိၣ်နူာ်အူတြဲၤ ကွၢ်သုမၤပျုၢ်သုးခိၣ်သးမံညီၤဖိဂၤဒၣ်အံၤ ဟဲကဒီးတဂၤခဲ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  ပၢ်ယဝၤဂၤလဲၤမူၤသံးတထံၣ် ဟးက့ၤထံၣ် ဒူယၤတီၢ်ယၤဟီလၢကယၤလၢဟံၣ် တဲဘၣ်န့ၢ်ယၤတထံၣ်ဧါ တဘၣ်ဟးအီသံး တဘၣ်ဟးအီတၢ်မူၤတၢ်ဘှီးလၢၤဂ့ၤ လၢကီၢ်နကဲဒီးတၢ်ပျုၢ်လၢာ်လံ. ဒ်သိးဒီးထံဖိကီၢ်ဖိဒီးကမျၢၢ်ကသ့ၣ်ညါထွဲဝဲယဝၤတဂၤဒီး မ့ၢ်ဟးဘၣ်လၢပှၤဟံၣ်ပှၤဃီဒီး သုတဘၣ်ဟ့ၣ်အီလၢသံးဖိမံၤဖိလၢတဂ့ၤ. အဃိန့ၣ် ဟဲက့ၤတုၤလၢဟံၣ်ဒီး အ့ၣ်လိာ်ဆိးက့ဒၣ်ဒူဒၣ်တီၢ်ဒၣ်အဃိန့ၣ် ယတူၢ်တန့ၢ်လၢၤဘၣ်. သုးခိၣ်သးမံညီၤဖိ တဲလၢနယၤတထံၣ် လၢခီနမ့ၢ်အူတြဲၤလၢာ်လံ. သုးခိၣ်သးမံညီၤဖိ ပှၤပိာ်မုၣ်တဆံန့ၣ် တဆံသၢန့ၣ် ပာ်က့ၤပာ်ကမၣ်ဝဲထဲအဝၤဟးအီသံး ဟးအီတၢ်မူၤတၢ်ဘှီး ဟးက့ၤတုၤဒူနၤတီၢ်နၤ ပှၤပိာ်မုၣ်အီသံးယဲဖဲဝဲန့ၣ်တထံၣ်ဝဲယၤ. အဃိန့ၣ် ယကဒုးနဲၣ်န့ၢ်သုလၢတၢ်ဂီၤမူခါ ပှၤပိာ်မုၣ်ယဲဖဲ ပှၤပိာ်မုၣ်အီသံး သုမ့ၢ်ထံၣ်လီၤသုထံၣ်ထဲဒၣ် သုဖိသုဝၤအီသံးအီမံၤ ဟးက့ၤဒူနၤတီၢ်နၤလီၤ. အဃိန့ၣ် တၢ်ဒ်န့ၣ်တကလုာ်န့ၣ် ယတူၢ်တကဲဘၣ် သုးခိၣ်သးမံညီၤဖိ ဘိးဘၣ်သ့ၣ်ညါလၢယၤတထံၣ်. အမါတဂၤန့ၣ် ဟးယဲဖဲ ဟးအီသံးအီမံၤ ဟးကနူၤနူၤ ဟးကပၤပၤ ဟးဘံလၢကျဲမုၢ်ကျဲကပၤန့ၣ် ပှၤတထံၣ်ယၤ ပှၤထံၣ်ထဲပှၤပိာ်ခွါအအၢအသီလီၤ. ယမါဟးယဲဖဲကိးကၠိယၤ ယဝၤဧၢ ဟဲစိာ်န့ၢ်ယၤမိၢ်ထူ ဒီးမ့ၣ်အူဆဲးတပျၢ် ယလဲၤတထံၣ်န့ၣ် ကမ့ၢ်ဝဲလဲၣ် ယထံၣ်လၢယမါယဲဖဲဒီး ယကယဘၣ်ဝဲလၢကပၤန့ၣ် ယသီၣ်တဘူၣ် ယသဲတဘူၣ် ယဘၣ်ကွၢ်အီၤဒ်န့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်သ့ၣ်ဧၢ, သုဘၣ်တူၢ်ဘၣ်ခီၣ်ဘၣ်တၢ်အံၤန့ၣ် တမ့ၢ်ထဲသုဘၣ်ယဲစ့ၢ်ကီး ယဘၣ်တူၢ်ဘၣ်ခီၣ်ဘၣ်တၢ်စ့ၢ်ကီးလီၤ. ယမါမံၤတဲသုမါမံၤတဲန့ၣ် ပှၤပိာ်ခွါန့ၣ် ဟးအီသံးဟးအီမံၤ သူတၢ်မူၤတၢ်ဘှီးန့ၣ် ယကွံာ်တ့ၢ်ဝဲ အဝဲသုဝဲသ့ၣ်သူတၢ်မူၤတၢ်ဘှီး သူဝဲဒၣ်ယဲဖဲတၢ်ကိၢ်တၢ်က့န့ၣ် တထံၣ်ဂၤသးဘၣ် ထံၣ်ဝဲထဲပှၤပိာ်ခွါ အုသံဟးသံလီၤ. အဃိန့ၣ်ဒီး လၢယမါယဲဖဲအဃိန့ၣ် ယဘၣ်လဲၤပှ့ၤအီၤလၢဒၣ်ကပၤန့ၣ် ယကဒုးနဲၣ်န့ၢ်သုလၢ video file တဘ့ၣ်ဧါ. ယသီၣ်တဘူၣ် ယသဲတဘူၣ် ယဘၣ်ဆ့ၣ်နီၤအိၣ်ပၢလၢအကပၤန့ၣ် ယကဒုးနဲၣ်သုလၢ video ဖိတကိးဖိဒ်အံၤလီၤ. မါဒုးမၤကွၢ်ဂၤသၢ မ့ၢ်ထံၣ်လၢအီသံးမ့ၢ်ဂ့ၤ မ့ၢ်ထံၣ်လၢယဲဖဲမ့ၢ်ဂ့ၤန့ၣ် ယကနၢ်တကသါတဖျိလၢၤဘၣ်န့ၣ်. အဃိန့ၣ် တမ့ၢ်ပှၤပိာ်မုၣ်အလုၢ်အလၢ် ပှၤပိာ်ခွါအလုၢ်အလၢ်လီၤဒီး ယမ့ၢ်ထံၣ်လၢအီသံးမ့ၢ်ဂ့ၤ ယမ့ၢ်ထံၣ်လၢယဲဖဲမ့ၢ်ဂ့ၤန့ၣ် စီစီဧၢန့ၣ် ယကနၢ်တကသါတဖျိလၢၤဘၣ်န့ၣ်လီၤ. အဃိန့ၣ် သုးခိၣ်သးမံညီၤဖိ ဘိးဘၣ်သ့ၣ်ညါလီၤလၢယၤတထံၣ် ပှၤပိာ်မုၣ်န့ၣ် အတၢ်ခွဲးတၢ်ယာ်အါတလၢန့ၣ် လၢယဖီခိၣ်န့ၣ် တသ့ဘၣ် တသ့ဘၣ်. အဃိန့ၣ် ဘိးဘၣ်သ့ၣ်ညါလၢယၤတထံၣ် ယမါဒုး လဲၤအီယါသံး လဲၤယဲယါဖဲတထံၣ်ယၤ ယကနၢ်တကသါတဖျိလၢၤဘၣ်န့ၣ်. သုသုတဂၤန့ၣ်တဂၤန့ၣ် ဒူန့ၣ်ဒူကဒီးဝဲ အ့ဟ့ သုတၢ်အံၤ ယပျံၤဒီးတၢ်လံန့ၣ်. မ့မ့ၢ်ယဲတဂၤဒုး ဟဲတုၤလၢထံကီၢ်သၢဘ့ၣ်တဘ့ၣ်ဒုး ပှၤပိာ်မုၣ်အတၢ်ခွဲးတၢ်ယာ်န့ၣ် ဖှံလၢယဂီၢ်လီၤ. ယအိၣ်လၢပှၤဘၣ်ကီဘၣ်ခဲဒဲကဝီၤပူၤန့ၣ် ယဝၤလဲၤမူသံး ဟးက့ၤ အံၣ်ဆါဒီးဆံးဆါဒီးသး ယဘၣ်ထွါအီၤ ယဘၣ်ခွဲးအီၤလီၤ. ဟဲက့ၤတုၤတထံၣ်န့ၣ် ဟးက့ၤကၠီၤအီၣ်တၢ်နီတမံၤဘၣ်. နမ့ၢ်ပာ်လီၤန့ၣ် မုၢ်ဟဲသးမူဂ့ၤတိၢ်တခွးဒီး တၢ်ဒီဖိတခွးတကလုာ်ကစဘှဲ ယဘၣ်ထုကစုဒုလီၤ ယတသီၣ်ယတသဲဘၣ်. အိၣ်လၢဒဲကဝီၤခါလဲၤပဲာ်ဝးဘီဒီဒီလၢဟးက့ၤကၠီၤစ့နီတဘးဘၣ်. ဟဲတုၤလၢကီၢ် USA ဒုးမၤကွၢ်သၢ, ဟဲတုၤလၢကီၢ် USA ထံၣ်န့ၣ် မၤကွၢ်သၢ, ဟဲတုၤတထံၣ်န့ၣ် လဲၤအီမူသံးဟးက့ၤထံၣ်န့ၣ် အ့ၣ်လိာ်ဆိးကါ ယတုၤတထံၣ်န့ၣ် လၢသီၣ်တဟူဘၣ်န့ၣ် အခဲအံၤန့ၣ် ပှၤပိာ်ခွါလၢအအဲၣ်ဘၣ်ယၤန့ၣ် ကဘၣ်ဟဲလီၤကတီၤလီၤကဒွံကျိာ်လံခီၣ်ထံးမဲာ်ညါဒီး ယကဘၣ်ဘျုးအီၤမူမူနီၢ်နီၢ်လီၤ. မ့ၢ်အၢၣ်လီၤဝဲဒၣ်ယတၢ်ဘျုးအီၤဒီး ယတၢ်အၢၣ်လီၤဒီး ယတၢ်တဲအီၤတဖၣ်န့ၣ် မ့ၢ်အၢၣ်လီၤတူၢ်လိာ်ဝဲန့ၣ် ယအံးထွဲကွၢ်ထွဲ ယကဟ့ၣ်အီၤဂ့ၤဂ့ၤလီၤ. မ့ၢ်တအၢၣ်လီၤတူၢ်လိာ်ဒီး ယတုၤလၢသီၣ်တဟူဘၣ်လီၤ. အဃိန့ၣ် သုးခိၣ်သးမံညီၤဖိ နမ့ၢ်အဲၣ်ဘၣ်ယၤန့ၣ် ဟဲတီၤလီၤကဒွံကျိာ်လံ ယခီၣ်ထံးမဲာ်ညါဒီး ယကဘျုးနၤလီၤ. အဃိန့ၣ် နဘၣ်သ့ၣ်ညါလၢယမ့ၢ်နီၢ်နီၢ်ဂ့ၤလီၤစီၤအမံၤတၢ်ကစၢ်န့ၣ် လဲၤသးဒီး ဘၣ်ဖီၣ်မံတၢ်သးဒီး okay ခဲလၢာ်လီၤ. သုးခိၣ်သးမံညီၤဖိဧၢ, ဘိးဘၣ်သ့ၣ်ညါလၢနယၤယဖိသးမုၣ်ဂၤတထံၣ် တအီသံးဘၣ် ဒီးတယဲၢ်ဖဲဘၣ် မ့ၢ်ဖီၣ်လ့လိၤဒၣ်ဖိဒိၣ်န့ၣ် ဆိလၢာ်လံ. ကိးနံၤဒဲးန့ၣ် ဖီၣ်လ့လိၤဒၣ်ဖိတဖျၢၣ်န့ၣ် လၢခီပန့ၣ်တ့ဝဲန့ၣ် တဆီဒံးဘၣ် ထဲအဖီၣ်လ့လိၤဝဲန့ၣ် ဆီဒီး ဘျ့လီၤကဆှးဒီးလၢာ်လံ. အဃိန့ၣ် နမ့ၢ်ကအီၣ်မ့ၤအီၤဒီး အ့စူၤအ့န့ဒီးနၤ, နမ့ၢ်လဲၤလုၢ်ထံအီၤဒီး အ့စူၤအ့န့ဒီးနၤ, အဃိန့ၣ် ဘိးဘၣ်သ့ၣ်ညါလၢယၤတထံၣ် သုးခိၣ်သးမံညီၤဖိ နဲခီနလဲၤမၤတၢ်လၢခီပန့ၣ် နဟးက့ၤတုၤ နဘၣ်တ့အီၣ်ဖီအီၣ် နဘၣ်မၤကဆှဲကဆှီ နဘၣ်အံးထွဲကွၢ်ထွဲနဖိန့ၣ်လံ နဘၣ်ဟဲဒုးအီၣ်ဒုးအီၣ် အ့ ယသးဆှိဒိၣ်မးလီၤ သုးခိၣ်သးမံညီၤဖိ ဘိးဘၣ်သ့ၣ်ညါလၢယၤတထံၣ်. အိၣ်ဒီဒီနံၤန့ၣ် အတၢ်ဖံးတအိၣ် တၢ်မၤတအိၣ်ဘၣ် အိၣ်ဒၣ်တဲဒၣ် Facebook ဒီးနံၤတူနံၤတဲ တတ့အီၣ်ဖီအီၣ်နၤ အဖိအလံၤ အဖိအလံၤခီဒီး အ့စူၤအ့န့ဖံး ဖံး ဖံးဃ့အီၣ်နုၢ်ဃ့အီၣ်မ့ၤ အ့ လၢတခါကစၢ် အ့စူၤအ့န့ဖံးဖံး ဘိးဘၣ်သ့ၣ်ညါယၤတထံၣ် သုးခိၣ်သးမံညီၤဖိ လၢယဖိသးမုၣ်တဂၤအဂီၢ်န့ၣ် ဘိးဘၣ်သ့ၣ်ညါလီၤဆီဆီန့ၢ်ယၤတထံၣ် လၢဒၣ်ကိးနံၤဒဲးန့ၣ် ဖီၣ်လ့လိၤဒၣ်ဖိဒိၣ်န့ၣ် ဆိလၢာ်လံ. မ့ၢ်အိၣ်လၢခီပန့ၣ် မ့ၢ်ဆဲးဖိလၢအအိၣ်ခီန့ၣ် အ့န့ဖံးဖံး တဲဝဲဒၣ်လၢယတချုးဘၣ် ယဘၣ်ဒုးအီၣ်ဒုးအီနဖိန့ၣ်လံ ယဘၣ်တ့အီၣ်ဖီ တၢ်က့ၤလီၤမ့ၢ်တပုၢ်တတမံဘၣ် အဖိတဂၤတီၢ်မ့ၢ်တဘၣ် ဘိးဘၣ်သ့ၣ်ညါယၤတထံၣ် သုးခိၣ်သးမံညီၤဖိ ယဲယအိၣ်ယဲလၢထါမ့ၢ်ဟ့ၣ်လီၤ မ့ၢ်ယဟဲအိၣ်ဖျဲၣ်လၢထါမ့ၢ်ဟ့ၣ်ဒီး ပှၤကိးယမံၤလၢနီၢ်ထါမ့ၢ်ဟ့ၣ် ဒီးယနၢ်ဟူဘၣ်လၢနီၢ်နီၢ်ကၠီကၠီတဖၣ်တဲဝဲဟံၣ်ဃီတၢ်ကီတၢ်ခဲ ဟံၣ်ဖိဟံၣ်ဝါဒံးဒံးဘၣ် ကစၢ်ကစၢ်မ့ၢ်ဟံၣ်ဖိဟံၣ်ဝါဘူၣ်ဂၤထံတၢ်ဘီၣ် ကဘၣ်အိၣ်မုာ်ကနီၤပှၢ်လၢကသုတၢ်ဘီၣ် ကစၢ်ဧၢ ယပျံၤတၢ်လံ အဃိန့ၣ် ဟံၣ်ဖိဟံၣ်ဝါတဘူၣ်လၢၤဘၣ် နီၢ်နီၢ်သ့ၣ်ကၠီကၠီသ့ၣ် အတၢ်လဲၤခီဖျိန့ၣ် အတၢ်တဲတဖၣ်န့ၣ် ယပျံၤတၢ်ထံၣ်န့ၣ် အ့ၣ်အ့ၣ်သးယဆံၣ်သးလၢာ်လံ. ယဘၣ်ယိၣ်ထဲန့ၣ် ယမ့ၢ်ဟံးယဝၤ ယဝၤတနၤယၤဒီး ယကသါထီၣ်လၢၤဘၣ်လီၤ တၢ်အံၤ အ့ၣ်ဟ့ၣ်ဟံၣ်ဝါဘူၣ်ဘၣ် အ့ဟ့ သုတၢ်အံၤသုမၤအူတရံးယမဲာ်ချံဂၤလၢ သုအူတရံးယခိၣ်နူာ်ဂၤတၢ်အံၤ လၢခီမဲာ်ချံအူတရံး မဲာ်ချံရံးလၢခိၣ်နူာ်ရံးလၢထံ နဲဝဲက့ၤခီၣ်လ့ၣ်ခိၣ် ခီၣ်လ့ၣ်မိၢ်လၢာ်လံတၢ်အံၤ လၢကနဲဝဲက့ၤထံပူၤလီၤတၢ်အံၤ မ့ၢ်လီၤ ဘၣ်ဆၣ်လၢမုၢ်တနံၤညါအံၤန့ၣ် ပှၤပိာ်မုၣ်ယဲဖဲယထံၣ်စ့ၢ်ကီးလီၤ ပှၤပိာ်မုၣ်အီသံးတဂၤတကိးန့ၣ် အီလၢဝဲတထံၣ်န့ၣ် ယထံၣ်ဘၣ်စ့ၢ်ကီးလီၤ အဃိဒီးသုမ့ၢ်ထံၣ်ထဲဒၣ် သုဖိသုဝၤအီသံးအီမ့ၤ ပှၤပိာ်ခွါအီသံးသူတၢ်မူၤတၢ်ဘှီး မ့မ့ၢ်ပှၤပိာ် ဒီးဟးက့ၤအ့ၣ်လိာ်ဆိးက့သုဒ် ပှၤပိာ်မုၣ်အီမ့ၤဂ့ၤ ပှၤပိာ်မုၣ်ယဲဖဲမ့ၤဂ့ၤန့ၣ် သုတထံၣ်ယၤ တၢ်ဝဲယတဘိးဘၣ်သ့ၣ်ညါ သုတၢ်ဂ့ၢ်တၢ်ကျိၤလၢၤဘၣ် ယခိၣ်နူာ်အူတရံး ယမဲာ်ချံအူတရံးလၢာ်လံတၢ်အံၤ